ယစံးဘျုးဘၣ်ယသကိးလၢပိာ်မုၣ်ကရၢခိၣ်နၢ်, ဒီးလၢဟ့ၣ်ယၤတၢ်ခွဲးတၢ်ယာ်လၢကဟ့ၣ်တဲကဒီး ယွၤကလုၢ်ကထါ ဖဲကရၢမိၢ်ပှၢ်ဆၢကတီၢ်ခံဘျီတဘျီ, လၢအပူၤကွံာ်ယတဲလၢပိာ်ဆၢခံတဘျီလံနီၤ, ဒီးခဲအံၤမ့ၢ်ခံဘျီတဘျီလၢယကကွဲးလၢကရၢမိၢ်ပှၢ်ဆၢကတီၢ်, ဒီးမ့ၢ်တၢ်သးခုအဒိၣ်အအါန့ၣ်လီၤ. ဒီးပဟဲစိာ်စ့ၢ်ကီးတၢ်ဆၢဂ့ၤဆၢဝါကိးဂၤဒဲးလၢ ပဝဲပိာ်မုၣ်ကရၢခိၣ်နၢ်ကိးဂၤဒဲးအခၢၣ်စး လၢတဟါညါအံၤလီၤ. ပကဖးသကိးပမီထိၣ်ထဲတဝီ, ပဖးလၢပကညီကျိာ်, တဘျီဃီပကဖးလၢကလၤဝါကျိာ်, တၢ ခံ သၢ. လံာ်ပမုၢ်နံၤစံးဘျုးယွၤ, တၢ်နာ်ဒိၣ်ယိာ်သးထီၣ်အါ. Count your days and deep in faith and be fruitful. Thankful and fruitful is very important, right? Amen? Amen. ဒီးပဘၣ်စံးဘျုးကစၢ်ယွၤ ဒီးပဘၣ်သူၣ်ထီၣ်သးထီၣ် မ့ၢ်တၢ်လၢအရ့ဒိၣ်ဒိၣ်မးလၢပဝဲပှၤခရံာ်ဖိအဂီၢ်လီၤ. လံာ်စီဆှံယွၤကလုၢ်ကထါတဲဝဲ, သ့ၣ်တထူၣ်န့ၣ် မ့ၢ်တသးထီၣ်ဒီးပဲာ်ကွံာ်ဝဲလီၤ. ဒီးပျုၤလီၤဝဲလၢမ့ၣ်အူပူၤလီၤ. အံသၣ်န့ၣ်မ့ၢ်တဟီဘၣ်ဒီး အဘျုးကအိၣ်လၢမနုၤတမံၤလဲၣ်. အဃိန့ၣ် ပဝဲသ့ၣ်တဖၣ် တၢ်သူၣ်ထီၣ်သးထီၣ် မ့ၢ်တၢ်လၢ ပကဘၣ်သူၣ်ထီၣ်သးထီၣ်ဒ်ပမ့ၢ်ခရံာ်ဖိအသိးလီၤ. လံာ်စီဆှံစံးဝဲဒၣ်ဖဲဒၤနံးယ့လး အခိၣ် 11 အဆၢဖိ 32 ခါ, မ့မ့ၢ်ပှၤလၢအသ့ၣ်ညါပကစၢ်ယ့ၣ်ၡူးကစၢ်န့ၣ် ကဆူၣ်ထီၣ်ဝဲဒီးပိာ်ထီၣ်ညီထီၣ်ဝဲလီၤ. နမ့ၢ်သ့ၣ်ညါကစၢ်ယွၤ နကဆူၣ်ထီၣ် နကပိာ်ထီၣ်ညီထီၣ်လီၤ. တန့ၢ်ဘၣ်. တၢ်လၢကစီၣ်ဟဲမၤမုာ်နၤတန့ၢ်ဘၣ်. ဘၣ်မနုၤနအိၣ်လၢကစၢ်ယွၤအပူၤ, နအိၣ်ဂၢၢ်ကျၢၤလၢကစၢ်ယွၤအပူၤလီၤ. စံးထီၣ်ပတြၢၤ 9 ဆၢဖိ 4 န့ၣ်တက့ၢ်. သိၣ်လိယၤကစၢ်ဧၢ, ယလိၣ်ဘၣ်နၤ, ယမၤတသ့နီတမံၤဘၣ်. ယကဘၣ်လၢယမုၢ်နံၤတနံၤဘၣ်တနံၤလီၤ. မုၢ်နံၤသ့ၣ်တဖၣ်န့ၣ် မ့ၢ်မုၢ်နံၤသ့ၣ်တဖၣ်လၢအဘျုးအဖှိၣ်အါဝဲလၢယဂီၢ်. အဃိယကဘၣ်အိၣ်မူဒ်တၢ်ဘၣ်နသးလီၤ. အဃိန့ၣ် ယကန့ၢ်ဘၣ်သးလၢအကူၣ်တၢ်သ့န့ၣ် နဲၣ်လိယၤကစၢ်ဧၢ. ကလီးစဲ အခိၣ် 2 ဆၢဖိ 7 စံးဝဲဒၣ်, ဒီးလဲၤတၢ်လၢကစၢ်ယ့ၣ်ၡူးခရံာ်အပူၤဒ်သုဒိးန့ၢ်ဘၣ်အီၤအသိးန့ၣ်တက့ၢ်. ပမ့ၢ်သ့ၣ်ညါကစၢ်ယ့ၣ်ၡူးခရံာ်, ပကလဲၤလၢကစၢ်ယ့ၣ်ၡူးခရံာ်အပူၤထဲလဲၣ်. ပှၤမၢနဟးတၢ်ချၢဃံလၢဖဲန့ၣ် နတအဲၣ်ဒိးဟးလၢၤဘၣ်. ခီဖျိနသ့ၣ်ညါလၢတၢ်လီၤတံၢ်လီၤဆဲးလံ. ဒီပုၢ်ဝဲၢ်မုၣ်တဂၤ, ဖဲလၢအဝဲကဲထီၣ်ပှၤခရံာ်ဖိစံးဝဲဒၣ်, ခဲအံၤနမ့ၢ်ပှ့ၤယၤလၢစ့အကကွဲၢ်တကွဲၢ်ဘၣ်ဆၣ်သနာ်က့န့ၣ် ယတဟးလၢၤဘၣ်. ယအိၣ်ဒီးကစၢ်ယ့ၣ်ၡူးခရံာ်န့ၣ် မ့ၢ်ကစၢ်လၢအမ့ၢ်ဝဲသီဝဲလီၤ. ဟီၣ်ခိၣ်ချၢမ့ၢ်ကစၢ်ဒ်အံၤ တအိၣ်နီတဂၤလၢၤဘၣ်. ပတၢ်အိၣ်မူပူၤ, ဘၣ်တဘျီဘျီပတဲ, ပတၢ်ဟဲဝံဂ့ၤ, ဘၣ်တဘျီဘျီပတဲ, မ့ၢ်ယဘၣ်သ့ၣ်သ့ၣ် ဘၣ်ဆၣ်ဘၣ်တီ, တၢ်ခဲလၢာ်ခဲဆ့, တၢ်ဝဲန့ၣ်တမ့ၢ်တၢ်နာ်ဘၣ်. တၢ်နာ်န့ၣ် သူၣ်လီၤသးလၢယွၤကလုၢ်ကထါအပူၤလီၤ. ယွၤကလုၢ်ကထါမ့ၢ်အၢၣ်လီၤဃုာ်ဝဲ, မ့ၢ်ထံၣ်ဃုာ်ဝဲန့ၣ်န့ၣ် အဝဲန့ၣ်မ့ၢ်တၢ်နာ်ဖဲလၢကစၢ်ယွၤကလုၢ်ကထါအဖီခိၣ်လီၤ. ကစၢ်ယွၤသုးကျဲၤဆိတၢ်လၢပဂီၢ်, ဒီးယွၤထံၣ်ဆိဝဲ, ဒီးယွၤကျဲၤဆိဝဲ, ဒီးယွၤမၤဆိဝဲလၢပဂီၢ်, ပဂီၢ်ခဲလၢာ်ခဲဆ့လီၤ. ပမူပဒါနနၤတပှၤအံၤ ပကဘၣ်သ့ၣ်ညါကစၢ်ယွၤလီၤ. ပမ့ၢ်သ့ၣ်ညါကစၢ်ယွၤန့ၣ်ဧါ, ကစၢ်ယွၤအတၢ်အဲၣ်တခါတခါန့ၣ် ပကဂံၢ်ထီၣ်ယွၤထီၣ်က့ၤ, ယွၤအတၢ်ဆိၣ်ဂ့ၤန့ၣ် ပကဒွးထီၣ်က့ၤ, ယွၤအတၢ်မၤဂ့ၤသ့ၣ်တဖၣ်န့ၣ် တလီၤတဲာ်တုၤနီတခီဘၣ်. ပဝဲသ့ၣ်တဖၣ်ပကဒွးထီၣ်ဒီးပကစံးဘျုးကစၢ်ယွၤလီၤ. အဃိပကမၤဒိသကိး ယွၤကလုၢ်ကထါတၢ်မၤလိတၢ်လီၤ. ယကဒိထါတထံၣ်နီၤ စံးဝဲဒၣ်, ဂံၢ်ပမုၢ်နံၤစံးဘျုးယွၤ, သးကူၣ်သ့နကန့ၢ်ဘၣ်, ဂံၢ်ဒွးထီၣ်တခါတခါ, ကူၣ်ဆၢတဲာ်နကဘၣ်မၤ, ဂံၢ်စံးဘျုးယွၤနမ့ၢ်မၤ, မ့ၢ်တၢ်ဘၣ်ယွၤသးသပှၢ်. ပမ့ၢ်စံးဘျုးကစၢ်ယွၤ, ပကန့ၢ်ဘၣ်သးလၢအကူၣ်တၢ်သ့, ဒွးထီၣ်ပၠးတၢ်တခါတခါ, ဒီးဖဲန့ၣ်န့ၣ် နကကူၣ်သ့, နဆၢတဲာ်တၢ်ကဘၣ်. တကးဒံးဘၣ် နမ့ၢ်စံးဘျုးကစၢ်ယွၤန့ၣ် ကမ့ၢ်တၢ်ဘၣ်ကစၢ်ယွၤအသးလီၤ. ဖဲလၢကစၢ်ယ့ၣ်ၡူးခရံာ်လဲၤမၤဘျါပှၤအဂၤ 10, ဝံၤပှၤဘၣ်တၢ်ဆါအၢ, ဟဲက့ၤထဲတဂၤဧိၤ, ကစၢ်ယ့ၣ်ၡူးခရံာ်စံးဝဲ, အဝဲသ့ၣ်တဖၣ်အိၣ်ဖဲလဲၣ်. တၢ်ဝဲန့ၣ်လီၤဆီလၢပဝဲကိးဂၤဒဲးလီၤ. ဒဲးအဂီၢ်ဒိၣ်မး, ယွၤအဲၣ်ဒိးလၢပစံးဘျုးက့ၤအီၤန့ၣ်လီၤ. တၢ်မၤလိတၢ, ဂံၢ်ပမုၢ်နံၤစံးဘျုးယွၤ, ပကမၤလိသူအီၤ. ပှၤအါဂၤတွးထီၣ်ဝဲဒၣ်အမုၢ်နံၤ, ယဲခဲအံၤယအိၣ်နံၣ် 50 လံ, 50 ဖဲ January မဟါကီး, ဒီးယမၤတၢ်စံးဘျုးစ့ၢ်ကီး, ယမိၢ်ယပၢ်သိၣ်လီၤယၤလၢယကဘၣ်မၤတၢ်စံးဘျုးစ့ၢ်ကီးလၢယမုၢ်နံၤ, ဖိမုၣ်ဧၢ, နအိၣ်ဖျဲၣ်န့ၣ်န့ၣ် ပှဲၤထီၣ်ပှဲၤပှဲၤအံၤန့ၣ် နကဘၣ်မၤ, နမ့ၢ်တမၤဘၣ်န့ၣ်ယၤ, နကဲမတၤတဂၤလဲၣ်. ယမိၢ်ယပၢ်သိၣ်လီၤယၤလၢယဖိသၣ်ဆံးဆံးခါ, ဒီးတုၤခဲအံၤ ယကမၤစံးဘျုးယွၤ ယအိၣ်တကဲဘၣ်. ပှၤအါဂၤတ့ၢ်ထီၣ်အမုၢ်နံၤဒီးစံးဘျုးကစၢ်ယွၤ လၢ birthday Thanksgiving, ပှၤအါဂၤတ့ၢ်ထီၣ်အမုၢ်နံၤဒီးစံးဘျုးကစၢ်ယွၤ လၢ Jubilee တၢ်စံးဘျုးစံးဖှိၣ်. အဃိန့ၣ် ပဝဲသ့ၣ်တဖၣ် တၢ်စံးဘျုးယွၤ မ့ၢ်တၢ်လၢအရ့ဒိၣ်ဒိၣ်မး, ဘၣ်ဆၣ်သနာ်က့ နကစံးဘျုးကစၢ်ယွၤ ဖဲလၢနဂံၢ်ထီၣ်နမုၢ်နံၤ, အၤမ့ၣ်. တဘျီပှၤဒီမါဝၤအိၣ်ခံဂၤ, ပှၤဒီမါဝၤခံဂၤန့ၣ် အဲၣ်လိာ်သးဂ့ၤမး. ဖဲအဝဲသ့ၣ်အဲၣ်လိာ်သးမၤသကိး တၢ်ဖံးတၢ်မၤ, ယွၤတၢ်ဖံးတၢ်မၤလၢထံကီၢ်တဘ့ၣ်ဘၣ်တဘ့ၣ် တဘ့ၣ်ဘၣ်တဘ့ၣ်လီၤ. တုၤလၢအဝဲသ့ၣ်တဖၣ်နံၣ်လၢာ်နီၤ အိၣ်ကစံး အိၣ်ဘှံးအသး retire အဝဲသ့ၣ်တဖၣ်က့ၤလၢထံကီၢ်, တဂီၤန့ၣ် အမါစံးအီၤဒ်အံၤ, အဲၣ်ဒိၣ်ဧၢ, ပကလဲၤအီၣ်သကိး coffee နီၤ, လၢတၢ်မဲာ်ညါမး, တဲလဲၤလၢအဝၤန့ၣ် တဲလဲၤလၢ, ဒီးဖဲန့ၣ် အဝဲလဲၤဆူလၢတၢ်မဲာ်ညါ အီၣ်သကိး coffee လီၤ. အမါစံးအီၤ, အဲၣ်ဒိၣ်ဧၢ, darling, နနီၣ်ဒံးဧါ, လၢညါခီန့ၣ် နတဲလၢ နဖီယစုန့ၣ် ကပုာ်ဒိၣ်မးလီၤ. ဒီးဖဲန့ၣ်အဝၤန့ၣ်, ခဲအံၤန့ၣ် ယဖီနစုကပုာ်ဒံး, အဝၤတဲအီၤ, ဖဲလၢအဝဲသ့ၣ်တဖၣ် 70 ဘျဲၣ် ယဖီနစုန့ၣ် ကပုာ်လီၤလီၤလီၤ. ပှၤတစိၢ်ဖိအီၣ်တၢ်လီၤ တဲသကိးဝဲ, လၢညါခီန့ၣ်, ထီဘိန့ၣ် နဟ့ၣ်ယၤတၢ်နၢမူ, ဒီးနနၢမူယၤလီၤ. ဒီးဖဲန့ၣ်အဝၤတဲဒၣ်, ခဲအံၤန့ၣ် ယဟ့ၣ်နၤတၢ်နၢမူသ့ဒီးအနၢမူအမါမဲာ်သၣ်လီၤ. ဒီးဖဲန့ၣ်အီၣ်သကိးတစိၢ်ဖိလီၤ အမါတွးတခါတခါ, နနီၣ်ဒံးဧါ လၢညါခီန့ၣ်န့ၣ်, တဘျီဂ့ၤတဘျီဂ့ၤ ဖဲလၢနထံၣ်ယမဲာ်သၣ်န့ၣ် နနံၤကမှံလီၤ. အဝဲဆိကမိၣ်တၢ်ကီလံ, ဘျီဒုး, နံၤကမှံဘၣ်ဘူၣ်တဘူၣ်လဲၣ်. အဝဲကၢထီၣ်ခံက့ၤဒီး, တဲ အဲၣ်ဒိးနကလဲၤဖျီၣ်, ယကက့ၤဟံးယမဲ, အမဲပီၤလၢမး, အဃိန့ၣ်န့ၣ် ယကက့ၤဟံးယမဲ, ဘၣ်အဝဲက့ၤဟံးအမဲဝံၤ ဟဲက့ၤစိာ်က့ၤအမဲထီဒါမဲ, နကွၢ်ယၤန့ၣ် လီၤအဲၣ်ဒံးဧါ. အမါတဲအီၤ, ဒ်လီၢ်လီၢ်လၢညါပထီၣ်ကွၢ်သီသီလီၤ. ပဝဲသ့ၣ်တဖၣ် လၢနီၢ်ခိ, ပမ့ၢ်သံၣ်ထီၣ်က့ၤနီၢ်ခိ ပကသးပှၢ်ထီၣ်, ပတၢ်မၤကသးပှၢ်ထီၣ်, ဘၣ်ဆၣ်သနာ်က့န့ၣ် ပတၢ်အဲၣ်န့ၣ်ကဘၣ်အိၣ်ဒ်လီၢ်လီၢ်အသိးန့ၣ်လီၤ. အဝဲမ့ၢ်တၢ်အဒိနီၢ်ဒီမါဝၤခံဂၤ တုၤလၢအမၤယွၤတၢ်ဖံးတၢ်မၤအသးပှၢ် ပဝဲသ့ၣ်တဖၣ်စ့ၢ်ကီး ပမ့ၢ်သံၣ်ထီၣ်က့ၤ ကရၢမိၢ်ပှၢ်တၢ်ဖံးတၢ်မၤ, ပမိၢ်ပပၢ်လၢညါသ့ၣ်တဖၣ်သူၣ်လီၤဒံးပှၤ, နဆိကမိၣ်န့ၣ်အပီၢ်ဧါ, တပီၢ်ဘၣ်. တၢ်ဖဲလၢယစိၤယမုၣ်ကနီၤခါ, ယမၤထွဲကစီၣ်, ယလဲၤလၢခီၣ်ဒီနံၤညါ, ပအီထံလၢထံကျိကပၤ လၢဒီးတၢ်ဒ့ အကစၢၢ်ခိၣ်န့ၣ်နီၤ, လၢမဲၢ်လးမူခံဘၣ်န့ၣ် ပအီထံပလဲၤ, ဒီးပအိၣ်ဝံၤပလဲၤဒီနံၤ ပကပၢကနံၣ်လီၤနာ်က့ ပတကိးအဆံး ပတကိးအဃဲဘၣ်. ပလဲၤကိးကီၢ်မးစ့ၢ် ပလဲၤကိးကီၢ်ပှၤအီပံၤလီၤ. ပှၤအီပံၤတဲသရၣ်မုၣ် သ့ၣ်တၢ်ယၤဆ့ကၤ, သ့ၣ်တၢ်ယၤ တၢ်ခံးညါယၤယၤမ့ၢ်အံၤမး, ပလဲၤကိးကီၢ်, ပသးခုပနံၤဟ့ဟ့အါအါ သူၣ်ခုသးခု, မၤသးကစီၣ်ဝံၤလဲၤလၢသီသီ, ပှၤအီပံၤတဲသုဒူၣ်အံၤ သုကဲပှၤခရံာ်ဖိ, သုသဲဒိၣ်ဒိၣ်ဒိၣ် ပှ့ၤဘၣ်ပှၤလၢလၢၢ်န့ၣ်လီၤ. ပတကွၢ်ဆံးအဃဲဘၣ်. လၢပစိၤန့ၣ်ပတိၢ်ကီၢ်လံ, လၢပမိၢ်ပပၢ်လၢပဖံပဖုအပစိၤန့ၣ် ပတိၢ်ကီၢ်ဝဲထဲလဲၣ်. ပမ့ၢ်နၢ်ဟူက့ၤတၢ်သူၣ်အုးသးတၢ်ကွဲးနီၣ်ကွဲးဃါလၢ diary သ့ၣ်တဖၣ် မ့ၢ်ကွဲးပာ်ဖျါဝဲဒၣ် ပှၤပှၤ အတၢ်လဲၤခီဖျိတဂၤတဂၤန့ၣ် ကလီၤပတြၢၤ, ကလီၤယူးယီၣ်, ကလီၤလၢပှဲၤပှဲၤဒီးပကမၤတၢ်သ့ၣ်နီၣ်ထီၣ်က့ၤအီၤလီၤ. ယဲယဖုန့ၣ် ပှၤမၤတၢ်သ့ၣ်နီၣ်ထီၣ်က့ၤမဟါဒီး လၢသ့ၣ်ဘီခိၣ် တၢ်အိၣ်ဖှိၣ်သ့ ပှၤတဲယဖုဂ့ၢ် ဘၣ်ယကနၣ်ပှၤဂ့ၢ်န့ၣ် ယသးမုာ်ညါနီၤ, ယတဲကစၢ်ယွၤ, နဟ့ၣ်ယၤယဖု လၢအဲၣ်ကစၢ်ယွၤ သူၣ်လီၤတၢ်အိၣ်ဖှိၣ်, ဒီးသူၣ်လီၤတၢ်အိၣ်ဖှိၣ်, မ့ၢ်တၢ်သူၣ်မံသးမုာ်လီၤ. ဒီးယတဲသးတကတီၢ်လၢယသးကံၢ်ပူၤတဲ, ဖုဧၢ, နမ့ၢ်အိၣ်မူ, နမ့ၢ်ထံၣ်ဘၣ်ဒံး ယမၤသးကစီၣ်ဒီး နကသးခုစ့ၢ်ကီးလီၤ. ယကမံကမံ, ယဘၣ်လၢယတဲသကိးဒီးယဖု, နာ်က့န့ၣ်ယဖုတလီၤမၢ်ဘၣ်, ယကဟ့ၣ်ဖိကီၢ်ခဲကိာ်ဒံး. အဃိန့ၣ် ပတၢ်အိၣ်မူလၢအပူၤကွံာ် မိၢ်ပၢ်သ့ၣ်တဖၣ်အတၢ်ဟ့ၣ်လီၤသး, အတၢ်ဖံးတၢ်မၤသ့ၣ်တဖၣ်န့ၣ် ပမ့ၢ်သံထီၣ်ဒွးထီၣ်က့ၤအီၤ အမုၢ်နံၤမုၢ်သီခဲအံၤန့ၣ် 70 လၢပလၢမိၢ်ပၢ် ဘၣ်တၢ်ပာ်ဖှိၣ်အသး, ပမ့ၢ်ဒွးလၢအနံၣ်အါလၢအါန့ၢ်ဒံးအနံၣ် 100 ဒံး တၢ်လုၢ်ဒိၣ်ပှ့ၤဒိၣ်အမုၢ်နံၤ, တၢ်လၢပကြၢးစံးဘျုးအမုၢ်နံၤ, တၢ်လီၤသူၣ်ပိၢ်သးဝးအမုၢ်နံၤ, မ့ၢ်မုၢ်နံၤတဖျၢၣ်ညါအံၤလၢပဝဲ နၤလၢပှၤဖိလံၤ ကဟဲပာ်ဖှိၣ်ပသးန့ၣ်လီၤ. ပမ့ၢ်ကွၢ်လၢလံာ်စီဆှံပူၤ, ပှၤအါဂၤတွးထီၣ်က့ၤအမုၢ်နံၤ, အတၢ်လဲၤခီဖျိ, အတၢ်လဲၤခီဖျိ အတၢ်ဖံးတၢ်မၤတဖၣ် တခါဘၣ်တခါ, ဒီးပှၤတဲစိၤက့ၤဝဲအသ့ၣ်, ဖဲယကွၢ်ထံကွၢ်ဆးက့ၤ စီၤဒၤဝံးအတၢ်ဖံးတၢ်မၤ, အတၢ်လဲၤဒီးကစၢ်ယွၤန့ၣ်, ယထံၣ်လၢစီၤဒၤဝံး မ့ၢ်ပှၤတဂၤလၢမူနီၤလီၤ. တဲရှဲရှဲ, တဲတကးဒံးတကးဘၢနီတခါဘၣ်ဒီးကစၢ်ယွၤန့ၣ်, တဲဝဲဒီးအပူၤဒီးအချၢ, ဘါထုကဖၣ်ဝဲလိၤလိၤလီၤ. အဃိန့ၣ် စီၤဒၤဝံးန့ၣ် ကစၢ်ယွၤအဲၣ်အီၤဒိၣ်မးလီၤ. ပမိၢ်ပပၢ်လၢညါသ့ၣ်တဖၣ်စ့ၢ်ကီးန့ၣ် ဘါထုကဖၣ်ဝဲလိၤလိၤလီၤ. သူၣ်ထီၣ်တၢ်အိၣ်ဖှိၣ်လၢကပၢၤကနံၣ်, သူၣ်ထီၣ်တၢ်အိၣ်ဖှိၣ်လၢခီလ့ၣ်ခိၣ်အတၢ်လဲၤ, သူၣ်ထီၣ်တၢ်အိၣ်ဖှိၣ်လၢခီညါသးအဘၣ်တူၢ်တၢ်ဆါ ကဲချုးဘၣ်ဒ် ပဖုသုးနူာ်လၢကဝီၤမုၢ်ယူၢ် စံးဝဲဒၣ်တၢ်လံၤဧၢ, ပမၤသးကစီၣ်န့ၣ် တမ့ၢ်လၢတၢ်ပလဲၤလၢကျဲအမုာ်ဘၣ်. ပလဲၤလၢကျဲလၢအကီအခဲအဃိဒီး ပလဲၤဒီးပမၤနၢၤတၢ်လီၤ. ပဘၣ်လဲၤလၢခီလ့ၣ်ခိၣ်တၢ်ထုကဖၣ် ဒီးပာ်ဆူၣ်ပသး, ဒီးဃ့တၢ်ဟ့ၣ်ကူၣ်ဟ့ၣ်ဖးလၢပမိၢ်ပပၢ်သ့ၣ်တဖၣ်လီၤ. ပဝဲသ့ၣ်တဖၣ် ပဖိလံၤသ့ၣ်တဖၣ် ပမ့ၢ်တဃ့တၢ်ဟ့ၣ်ကူၣ်ဟ့ၣ်ဖးလၢမိၢ်ပၢ်သ့ၣ်တဖၣ်န့ၣ် ပဟးဖျိးကျဲသ့လီၤ. ပကထံၣ်တၢ်လၢန့ၣ်ဂ့ၤန့ၢ်ဒံး, ပကထံၣ်တၢ်လၢန့ၣ်ဂ့ၤန့ၢ်ဒံး, ဒီးစံးလၢတခါဂ့ၤတစဲး, ဒီးတၢ်လီၢ်နမ့ၢ်ဂ့ၤတစဲး, ဒီးဖဲန့ၣ်ပကလဲၤဒီးပကဃုအီၤလီၤ. နလဲၤဝဲတၢ်တမုာ်တခုၣ်ဘၣ်, အဒ်သိးပတၢ်အံၤလီၤ. တၢ်ကီတၢ်ခဲအိၣ်, တၢ်လီၢ်ခဲလၢာ်ခဲဆ့, ဒ်သိးသိးခဲလၢာ်န့ၣ်လီၤ. လံာ်စီဆှံကတိၤဝဲဖဲကတိၤတခိၣ် 20 အဆၢဖိ 7, ပှၤဒီဂၤလီၤန့ၣ် လဲၤတၢ်လၢတၢ်လၢတၢ်ပှဲၤအပူၤ, ဒီးအဖိအလံၤဘၣ်ဆိၣ်ဂ့ၤလၢအလီၢ်ခံလီၤ. ပမ့ၢ်ပှၤဘၣ်ဆိၣ်ဂ့ၤ, အၤမ့ၣ်. အၤမ့ၣ်. မ့ၢ်လၢပဘါလၢ ပပၢ်ပဖံလၢညါသ့ၣ်တဖၣ်န့ၣ် မၤတ့ၢ်ဝဲလံ, လဲၤတ့ၢ်ဝဲလံ, ဘါထုကဖၣ်တ့ၢ်ဝဲလံ, ဒီးအိၣ်ဒီးအတၢ်ကညိၣ်ကွၢ်စိကထံၣ်စိမုၢ်တနံၤ လၢဖိလံၤသ့ၣ်တဖၣ် ကပၢၤဖှိၣ်သးကန့ၢ်အဂီၢ်လီၤ. ဆၢကတီၢ်ခဲအံၤတၢ်သးခုအဒိၣ်အါ, ပပၢၤဖှိၣ်သးန့ၢ်ဟီၣ်ခိၣ်ချၢဃံဒီဘ့ၣ် လၢပကညီဘျၢထံ နလဲၤဖဲလဲၣ် ကညီဘျၢထံ, နလဲၤဖဲလဲၣ် ကညီဘျၢထံအိၣ်ထီၣ်ဝဲဒၣ် ကသူၣ်ဆးဒးလၢဟီၣ်ခိၣ်ချၢဃံဒီဘ့ၣ်, ပပှၤကညီပာ်ဖှိၣ်သးလံ. ကညီဖိအဃိကဒိၣ်စိ, ဒိၣ်စိလၢယွၤအဒိၣ်အဃိလီၤ. အၤမ့ၣ်. ဒီးခံခါတခါနီၤ, တၢ်ဂ့ၢ်ခံခါတခါတဲဒၣ် တၢ်နာ်ဒိၣ်ယိာ်သၣ်ထီၣ်အါ, တၢ်နာ်ဒိၣ်ယိာ်သၣ်ထီၣ်အါ ခီဖျိလၢယွၤလုၢ်ယွၤထါ, မိၢ်ပၢ်ဖံဖုအိၣ်မူယၤ ထံၣ်မၤလိမၤဒိးနဲဒၣ်, နမ့ၢ်မၤဒီးပုၢ်ဒီးဝး နကသၣ်ထီၣ်ဝဲအါအါ. နမ့ၢ်မၤလၢထးခိၣ်, နစုမ့ၢ်တလဲၤ, နခီမ့ၢ်တလဲၤ, နတၢ်သူၣ်ထီၣ်သၣ်ထီၣ်ကစှၤ ဘၣ်ဆၣ်သနာ်က့န့ၣ် တသၣ်အါအါဘၣ်. သ့ၣ်တခိၣ်တုၤလၢပလဲၤသူၣ်လီၤအီၤန့ၣ် ပဘၣ်လဲၤလူထံ, မ့တမ့ၢ်အီၤန့ၣ် ပဘၣ်လဲၤတ့ၢ်ပှံၤ မ့ၢ်အီစၢ်, ပဘၣ်တ့ၢ်လီၤမ့ၢ်အီစၢ်က့ၤ တ့ၢ်ပှံၤက့ၤ. အဃိန့ၣ် ပဝဲသ့ၣ်တဖၣ်ပမ့ၢ်မၤန့ၣ် တၢ်မၤန့ၣ်ကသူၣ်ထီၣ်သၣ်ထီၣ်အါအါလီၤ. သးလၢအကူၣ်တၢ်သ့န့ၣ် ပဝဲသ့ၣ်တဖၣ်န့ၣ် ပကန့ၢ်ဘၣ်အီၤသ့ခီဖျိလၢပရံၣ်ပမုၢ်န့ၣ်လီၤ. ပမ့ၢ်နၢ်ဟူကစၢ်ကလုၢ်ကထါ, ကစၢ်ကလုၢ်ကထါန့ၣ် ပယီၢ်လၢပသးပူၤယီၢ်ယီၢ်လီၤ. တဘျီပှၤဟးဂီၤဖိတဂၤ, ယလဲၤကဒီးဒီး အဝဲတဲဒၣ်, ယသ့ၣ်ညါတကၢ်လံ, အဝဲအီသံးကိးမုၢ်လံ, ယသ့ၣ်ညါတကၢ်လံ, ယွၤကလုၢ်ကထါအိၣ်ဖဲယခိၣ်နူာ်ပူၤလီၤ. ယတဲ, ယွၤကလုၢ်ကထါအိၣ်လၢနခိၣ်နူာ်ပူၤန့ၣ် အသၣ်လီၤတသ့ဘၣ်. ယွၤကလုၢ်ကထါန့ၣ် ကဘၣ်အိၣ်လၢနသးကံၢ်ပူၤ, ဘၣ်န့ၣ် အဝဲကမဲထီၣ်ဖီထီၣ်သူထီၣ် နမ့ၢ်ကွၢ်အီၤဖဲနခိၣ်နူာ်ပူၤန့ၣ် နသ့ၣ်ညါအီၤဝံၤဒီးအိၣ်ဝံၤလီၤ. တအိၣ်လၢနပူၤဘၣ်, လဲလိာ်တၢ်အိၣ်မူသ့ဘၣ်. အဃိန့ၣ် ပဝဲသ့ၣ်တဖၣ် ဖဲလၢပပာ်ယွၤလၢပသးကံၢ်ပူၤန့ၣ် ပသါထီၣ်ဒီးယွၤကလုၢ်ကထါ, ပသါလီၤဒီးယွၤကလုၢ်ကထါ, ပအိးထီၣ်ပတဲယွၤ, ပကျၢၤလီၤပတဲယွၤ, ခဲလၢာ်ပထံၣ်ကစၢ်ယွၤအါဘျုးလီၤ. ပမ့ၢ်နၢ်ဟူကစၢ်ယွၤကလုၢ်ကထါအါ, ပကသါထီၣ်ထဲတၢ်စံးထီၣ်ပတြၢၤကစၢ်ယွၤ, ပကသါထီၣ်ထဲတၢ်စံးဘျုးယွၤလီၤ. တၢ်ဟံးဃာ်ပၢၤဃာ်က့ၤလီၤ ပတၢ်နာ် မ့မ့ၢ်တၢ်လၢအဒိၣ်အါလီၤ. ပကဘၣ်သူၣ်လီၤစ့ၢ်ကီးပတၢ်နာ်အဂံၢ်ယီၤယီၤ. တၢ်နာ်လီၤအါတၢ်ထူတဖျၢၣ်လၢပသူၣ်လီၤ. အခီၣ်ထံးန့ၣ် ကမဲထီၣ်ဒီးအဂံၢ်တဖျၢၣ်, ဘၣ်ဆၣ်သနာ်က့လၢခံန့ၣ် ကဝဲဒိၣ်ထီၣ်ဒိၣ်ထီၣ် ဒီးအဂံၢ်ကယီၤထီၣ်လီၤ. ဘၣ်ဆၣ်သနာ်က့န့ၣ် ခီဖျိလၢတၢ်နၢ်ဟူကစၢ်ယွၤကလုၢ်ကထါလီၤ. တၢ်ဂံၢ်ထီၣ်ဒွးထီၣ်က့ၤ ပှၤလၢအအဲၣ်ကစၢ်ယွၤသ့ၣ်တဖၣ် အတၢ်ကတိၤလၢအပာ်တ့ၢ်န့ၢ်ဝဲပှၤ မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်ဒ်လဲၣ်. ပမ့ၢ်တိၢ်န့ၢ်ဖံးဃာ်အီၤန့ၣ် ပကတိၤန့ၢ်ဘၣ်အီၤသပှၢ်ကတၢၢ်လီၤ. လၢတၢ်နာ် စီၤနိအၤနၢ်ဟူကစၢ်ယွၤကလုၢ်ကထါ ခီဖျိလၢဘၣ်တ့ကဘီ လၢအဃိန့ၣ် စီၤနိအၤ အဝဲန့ၢ်ထီၣ် အုၣ်က့ၤခီၣ်က့ၤဝဲဒၣ် တၢ်ဘၣ်တ့အါအါဂီၢ်ဂီၢ် ဒီးအုၣ်က့ၤခီၣ်က့ၤဝဲဒၣ် ပှၤဟီၣ်ခိၣ်ဖိအသးသမူ အဒူၣ်ဖိထၢဖိခဲလၢာ်ခဲဆ့လီၤ. အဃိန့ၣ် တၢ်နၢ်ဟူယွၤကလုၢ်ကထါဒီးတၢ်မၤထွဲ မ့ၢ်တၢ်လၢ သူၣ်ထီၣ်ပတၢ်နာ်ဒ်ယီၣ်ဒ်အါထီၣ်န့ၣ်လီၤ. ပကဘၣ်လဲၤဒီးမၤဒ်ယွၤကလုၢ်ကထါတဲပှၤအသိးလီၤ. ပကဘၣ်အိၣ်စ့ဘူးဒီးကစၢ်ယွၤ, ဒီးဖဲန့ၣ်ပကမ့ၢ်ပှၤလၢ ဒိးန့ၢ်ဘၣ်တၢ်ထီၣ်အါအါစ့ၢ်ကီး, ပတၢ်နာ်ကအါထီၣ်ဖဲလၢပသံမး, ဒီးပကထံၣ်ကစၢ်ယွၤမၤဝဲစ့ၢ်ကီး, ဒီးပကလဲၤဒီးတၢ်နာ်အါထီၣ်န့ၣ်လီၤ. ပကဘၣ်ထိၣ်ဒွး သံဒွးထီၣ်က့ၤပတၢ်နာ်ဖဲလဲၣ်. ပတၢ်နာ်မ့မ့ၢ်တဒုအံၤန့ၣ် ပဘၣ်နၢ်ဟူယွၤတၢ်အါထီၣ် ဒီးပတၢ်နာ်ကဒိၣ်ထီၣ်ကွ့ၢ်ကွ့ၢ်န့ၣ်လီၤ. သူၣ်လီၤပတၢ်နာ်လၢကစၢ်ယွၤကလုၢ်ကထါအပူၤတက့ၢ်. ပသုတမ့ၢ်ပှၤလၢ နာ်ကလီတၢ်လၢ တၢ်ကတိၤကလီကလီသ့ၣ်တဖၣ်တဂ့ၤ. မ့မ့ၢ်ခီသူၣ်လီၤပတၢ်နာ်လၢကစၢ်ယွၤကလုၢ်ကထါအဖီခိၣ်လီၤ. တဘျီတၢ်အိၣ်ဖှိၣ်သရၣ်အိၣ်တဂၤလီၤ. ဖဲလၢအဝဲကစးထီၣ်တၢ်အိၣ်ဖှိၣ်တဖုန့ၣ် အနီၢ်ကံၢ်အိၣ်ဝဲယဲၢ်ဂၤ, မ့ၢ်ဒၣ်အဒူၣ်ဖိထၢဖိလီၤ. ဒီးဖဲန့ၣ်ဖဲလၢအဝဲ အဒူၣ်ဖိထၢဖိယဲၢ်ဂၤန့ၣ် တၢ်လၢအမၤဝဲန့ၣ်မ့ၢ်ဒၣ် တၢ်ဘါထုကဖၣ်လီၤ. ကိးဖှိၣ်လိာ်သးဘါထုကဖၣ်, ထၢဖှိၣ်တၢ်မၤဘူၣ်ထဲယဲၢ်ဂၤလီၤ. ပာ်ဖှိၣ်အကျိၣ်အစ့သ့ၣ်တနံၣ် ပသရၣ်ခဲအံၤန့ၣ် ပကမၤတၢ်မၤကစီၣ်လီၤ. ပှၤယဲၢ်ဂၤန့ၣ် လဲၤဒီးတဲတၢ်မၤကစီၣ်, ဒီးသူဝဲဒၣ်ကျိၣ်စ့သ့ၣ်တဖၣ်လၢ ပာ်ဖှိၣ်ဝဲဒၣ်, ဒီးလဲၤတဲ, ဒီးဖဲန့ၣ်ဃုနံၣ်အတီၢ်ပူၤန့ၣ် အတၢ်အိၣ်ဖှိၣ်ဖိဝဲဒၣ် 3000 လီၤ. လဲၤလၢတၢ်နာ် လဲၤဒ်ယွၤကလုၢ်ကထါတဲအသိး, အဃိဒီးအတၢ်အိၣ်ဖှိၣ်န့ၣ် ဒိၣ်ထီၣ်ဝဲသပှၢ်ကတၢၢ်လီၤ. ဒီးဖဲအဝဲဟဲတဲသကိးဒီးယၤန့ၣ် ယတဲ, Wow, နတၢ်မၤန့ၣ် ဂ့ၤဒိၣ်မးလီၤ. နတၢ်နာ်လၢနသူၣ်လီၤလၢကစၢ်ယွၤအပူၤန့ၣ် မ့ၢ်တၢ်လၢ အလီၤလိၢ်လီၤလးန့ၣ်လီၤ. လီၤလိၢ်လီၤလးဒိၣ်မးန့ၣ်လီၤ. အဃိပဘၣ်ပာ်လီၤပတၢ်နာ်လၢကစၢ်ယ့ၣ်ၡူးခရံာ်အပူၤ, ဒ်သိးပတၢ်နာ်ကဒိၣ်ထီၣ်, ဘါထုကဖၣ်လၢ ကစၢ်ယ့ၣ်ၡူးခရံာ်ကဆှၢပှၤ, ဒ်လဲၣ်သိၣ်လိပှၤ, တၢ်လၢပမၤသ့ၣ်တဖၣ်န့ၣ် ပမၤကစၢ်ယ့ၣ်ၡူးခရံာ်အတၢ်လီၤ. တမ့ၢ်ပတၢ်ဘၣ်. ဘါထုကဖၣ်လၢကစၢ်ယွၤကလီၣ်ဖျါထီၣ်တၢ်လၢပတၢ်အိၣ်မူပူၤတက့ၢ်. ဒီးဘါထုကဖၣ်လၢကစၢ်ယွၤ ကဟ့ၣ်ပှၤတၢ်စိတၢ်ကမီၤ ဒ်သိးဒီးပကမၤယွၤတၢ်ဖံးတၢ်မၤတက့ၢ်. ဒီးပကလဲၤဒီးသါထီၣ်, ပတၢ်နာ်ကဒိၣ်ယိာ်ထီၣ်, ခီဖျိလၢပထံၣ်တၢ်လၢပမဲာ်ချံ ထံၣ်ကစၢ်ယွၤမၤတၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤပှၤကိးဂၤဒဲးတက့ၢ်.